ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ နဲနၢ်အတၢ်ကစီၣ်, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးယိၤဒီးဝး ကီၢ် တမ့ၢ်ကီၢ်ဘၣ် ဝံသးစူၤ ခံဖုအံၤ အတၢ်ဖ့ၣ်ဆၢလၢအကဲထီၣ်ဝဲဒၣ်အသးန့ၣ်လီၤ. တၢ်ကစီၣ်လၢ နဲနၢ်ကွဲးလီၤဝဲဒၣ်လၢတၢ်တနံၤညါအံၤ အဝဲကွဲးလီၤဝဲဒၣ်အခိၣ်တီကကးအံၤ တဲဝဲဒၣ် เปิดแถลงการณ์ ว้าแดง ปัดลือเตรียมทำสงครามกองทัพไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢဝး အဝဲပာ်ဖျါထီၣ်ဝဲဒၣ်အလံာ်ရၤလီၤ ဂ့ၢ်ဂီၢ်အူတဘ့ၣ် အဝဲတဲဝဲဒၣ်လၢဘၣ်ဃးဒီး တၢ်ကတီၤထီၣ်သးလၢကဒုးလီၤဝဲဒၣ်သးဒီးယိၤန့ၣ် မ့ၢ်ဒၣ်တၢ်ကစီၣ်အလံၣ်အလီတမ့ၢ်တတီဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ဖဲတနံၤညါအံၤ ဖဲ 8 12 2024 ဖဲမုၢ်ဃ့ၢ်လီၤ 2 နၣ်ရံၣ်ဒီး 6 မံးနံးဖဲအပူၤကွံာ်အံၤန့ၣ်လီၤ. ပထံၣ်ဘၣ်လၢ social media အပူၤ လၢ YouTube အပူၤန့ၣ်ဒီး ပှၤလၢအတဲအီၣ် YouTube အတၢ်ကစီၣ်န့ၣ် တဘျုးဂၤညါ အဝဲဒၣ်မ့ၢ်လဲၤဟံးန့ၢ်တၢ်ကစီၣ်သ့ၣ်တဖၣ်ဖဲလဲၣ်သ့ၣ်ညါဘၣ် ပှၤတဲဝဲဒၣ်လၢဝးန့ၣ်ဒုးတပျံၤယိၤဘၣ်, ယိၤမ့ၢ်ပှၤဂီၤဒုးကပၢၤကဒါက့ၤဝဲဒၣ်ဆါဆါဘျါဘျါက့လီၤ တဲဝဲဒၣ်. ပှၤတၢ်ကစီၣ်သ့ၣ်တဖၣ်န့ၣ် ထံၣ်အါတက့ၢ်ဟးထီၣ်လၢ အဝဲဒၣ်ယိၤဒိၣ်ပှၤရၤလီၤတၢ်ကစီၣ်လၢ YouTube ပူၤသ့ၣ်တဖၣ်တဘျုးဂၤညါ, ယိၤဒိၣ်ပှၤရၤလီၤတၢ်ကစီၣ်န့ၣ် ပှၤဃိသတးဒီး တၢ်တခါန့ၣ် ဝးတအဲၣ်နီတယံာ်ဘၣ်, တဲဝဲဒၣ်တဲနၢ်ကိၤတၢ်လီၤ ပတကတီၤထီၣ်သးလၢပကဒုးဒီးယိၤဘၣ် တဲဝဲဒၣ်ကကန့ၣ်န့ၣ်, တၢ်ဂ့ၢ်တၢ်ကျိၤန့ၣ်မၤသးဒ်လဲၣ်န့ၣ် ပကလဲၤကွၢ်ကဒီး အဝဲတဲဝဲဒၣ်ကကအံၤ ဒ်သိးဒီးတၢ်ကစီၣ်ဟးထီၣ်ဝဲဒၣ်လၢ social media အပူၤန့ၣ်ဒီး တဲဝဲဒၣ်လၢဝးန့ၣ် ပာ်ဖျါထီၣ်ဝဲဒၣ်လၢတပျံၤယိၤအသုးဘၣ်, တပျံၤစ့ၢ်ကီးယိၤဒိၣ်အသုးဘၣ်, တပျံၤ SSA အသုးဘၣ် တဲဝဲဒၣ်. နတၢ်တခါန့ၣ် ဝးဒုးတဲဝဲဒၣ်ဒုး တမ့ၢ်ဘၣ်, တမ့ၢ်ဘၣ်, တဲဝဲဒၣ်လၢသးဒီးယိၤအဘၢၣ်စၢၤန့ၣ် တၢ်ဖ့ၣ်ဆၢတကဲထီၣ်အသးနီတမံၤဘၣ်, လီၤဆီဒၣ်တၢ်တၢ်လီၢ်လၢ เมืองปาย လၢ แม่ฮ่องสอน တကပၤန့ၣ်, အခီပညီန့ၣ်ဒီး အဲၣ်ဒိးတဲဝဲဒၣ် ပဝဲဒၣ်ခံခီခံကပၤလၢာ်န့ၣ် အေးအေးဆေးဆေး ဒၣ်တၢ်လီၢ် တဒ်သိးဒီး social media ရၤလီၤတၢ်ကစီၣ်ဘၣ်. အဝဲန့ၣ်တၢ်ကစီၣ်ခိၣ်တီဖးလၢ် ဒီးတၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကကအံၤ တဲဝဲဒၣ်ဖဲ 8 12 2024 န့ၣ်ဒီး လၢ social media အပူၤ ဘၣ်တၢ်ရၤလီၤကဒီးဝဲဒၣ် UWSA ပသ့ၣ်ညါလၢအမ့ၢ်ဝဲဒၣ်လၢ United ဝး အဝဲဒၣ်အတၢ်ဂ့ၢ်တၢ်ကျိၤ ပာ်ဖျါထီၣ်ဝဲဒၣ် တဲဝဲဒၣ်ကကအံၤ တၢ်ကစီၣ်လၢအဟူထီၣ်သါလီၤ လၢတဲဝဲဒၣ်လၢဝးဒီးယိၤအဘၢၣ်စၢၤ လၢတၢ်ဖ့ၣ်ဆၢကဲထီၣ်န့ၣ် ဖဲအဆိအချ့န့ၣ် တဲဝဲဒၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်ကကန့ၣ်န့ၣ် ဟးထီၣ်တဘျီတကးဘၣ်, ဝးအတၢ်ပရၢ ကွဲးဝဲဒၣ် တဲဝဲဒၣ်တၢ်ဟးထီၣ်တလီၢ်လီၢ်လီၤ တဲဝဲဒၣ်ကကန့ၣ် ယိၤတဲဝဲဒၣ် ซ้ำแล้วซ้ำเล่า မ့ၢ်တၢ်ရၤလီၤတၢ်ကစီၣ်တခါလၢတဲဝဲဒၣ်တအိၣ်ဒီးတၢ်ဟံးမူဟံးဒါဘၣ်. အခီပညီန့ၣ်ဒီး တၢ်ကစီၣ်ရၤလီၤဝဲဒၣ်ဝံၤဘျီန့ၣ် ကဲထီၣ်တၢ်နၢ်ပၢၢ်ကမၣ်လၢပှၤအါဒံအါဂၤန့ၣ် အခီပညီ တဟံးဝဲဒၣ်မူဒါဘၣ်. ခီဖျိလၢအတၢ်စံးတၢ်ကတိၤန့ၣ် ဒုးကဲထီၣ်တၢ်ဟးဂူာ်ဟးဂီၤတၢ်ဖ့ၣ်ဆၢလၢခံခီခံကပၤန့ၣ် ဟံးမူဒါဝဲဒၣ်တန့ၢ်တသ့ဘၣ် တဲဝဲဒၣ်. အဃိသတးဒီးန့ၣ် ခီဖျိလၢတၢ်ကစီၣ်ဟးထီၣ်ဒ်န့ၣ် တဲဝဲဒၣ်လၢ ပဝဲဒၣ်ယိၤဒီးဝး, ယိၤဒီးဝးလၢကခးလိာ်သးန့ၣ် အဝဲန့ၣ် မ့ၢ်တၢ်ကစီၣ်ဟူထီၣ်သါလီၤ လၢကဒုးကဲထီၣ်ဝဲဒၣ်တၢ်အ့ၣ်လိာ်ဆိးက့လိာ်လၢယိၤဒီးဝးအဘၢၣ်စၢၤန့ၣ်လီၤ. ဝံၤဘျီန့ၣ် ဝးစံးကဒီးဝဲဒၣ် တဲဝဲဒၣ်ပဝဲဒၣ်ဝးအံၤန့ၣ် သးတတဲနီတထံၣ်ဘၣ် လၢသးကဲဒုၣ်ဒါလိာ်သးဒီးယိၤသုးန့ၣ် တဲဝဲဒၣ်သးတတဲနီတထံၣ်ဘၣ်, ဒီးသးတတဲစ့ၢ်ကီးနီတထံၣ်လၢ သးကလဲၤခး သးကစးထီၣ်တၢ်ဒုးဒီးယိၤဘၣ်. အဃိသတးဒီးပှၤလၢအရၤလီၤတၢ်ကစီၣ်န့ၣ် မ့ၢ်ဒၣ်တၢ်ဒဲးကံၣ်ဒဲးကွံာ်ထီၣ်ဝဲဒၣ်တၢ်စံးတၢ်ကတိၤသ့ၣ်တဖၣ်န့ၣ်, တၢ်ဒဲးကံၣ်ဒဲးကွံာ်တၢ်ကတိၤတကးအံၤန့ၣ် မ့ၢ်တၢ်ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢခံခီခံကပၤလၢာ် ဒ်သိးဒီးကနၢ်ပၢၢ်ကမၣ်လိာ်သးအဂီၢ်တၢ်လီၤ. အဝဲန့ၣ်ဝးထုးထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်တၢ်လၢတၢ်မုာ်တၢ်ခုၣ် ပကိးလၢ peace န့ၣ် မ့ၢ်ဝဲဒၣ် ပှၤကိးကလုာ်ဒဲးလိၣ်ဘၣ်ဝဲဒၣ်န့ၣ်လီၤ. ဟီၣ်ခိၣ်ဒီတဖျၢၣ်လိၣ်ဘၣ်လီၤ. အဃိသတးဒီး တဲဝဲဒၣ် ပဝဲဒၣ်သ့ၣ်တဖၣ် ဝးသနာ်က့ ပလိၣ်ဘၣ်စ့ၢ်ကီးတၢ်မုာ်တၢ်ခုၣ်လၢအမ့ၢ်ဝဲဒၣ် peace တခါအံၤစ့ၢ်ကီးလီၤ. အဃိန့ၣ် ပထီဒါ တၢ်ကစီၣ်လၢအဟးထီၣ်လၢ social media သ့ၣ်တဖၣ် လၢဒုးကဲထီၣ်တၢ်ဖ့ၣ်ဆၢလၢပဝဲဒၣ်ခံခီခံကပၤလၢအဘၢၣ်စၢၤအံၤန့ၣ် အဃိသတးဒီး သုမ့ၢ်ထံၣ်ဘၣ်တၢ်ကစီၣ်ဒ်အံၤန့ၣ် မ်သုတနာ်အီၤတဂ့ၤ. အဝဲန့ၣ်ဝးတဲဝဲဒၣ်လိၤလိၤကလာ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်လၢ လံာ်တၢ်ရၤလီၤတဘ့ၣ်န့ၣ် ဟးထီၣ်ဝဲဒၣ် ဖဲယိၤ ပှၤဘၣ်မူဘၣ်ဒါသ့ၣ်တဖၣ် အသုဝဲသ့ၣ်တဖၣ်န့ၣ် လဲၤဟးအိၣ်ဝဲဒၣ်ဝး ဖဲလါထီၣ် 5 သီဖဲအပူၤကွံာ်အံၤန့ၣ် ဖဲ 5/12 2024 လဲၤအိၣ်ဝဲဒၣ်ဝး အသုးကလၢၤကိးဝဲဒၣ် 775 ห้วยอ้อทุ่งป่าแขม လၢအအိၣ်ဝဲဒၣ်လၢ UWSA အသုးကလၢၤတၢ်ပၢ မ့မ့ၢ်လၢယိၤကီၢ်န့ၣ်ဒီး လိၤလီၤဝဲဒၣ်အသးလၢ เมืองน่าน လၢ เชียงดาว လၢဝ့ၢ်ကံၢ်မဲတကပၤန့ၣ်လီၤ. ခီပညီလဲၤထံၣ်လိာ်သးဖဲလါထီၣ် 5 သီဝံၤဘျီန့ၣ်ဒီး လါထီၣ် 8 သီဖဲတနံၤညါအံၤ ဝးထုးထီၣ်ဝဲဒၣ်အလံာ်တၢ်ရၤလီၤတဘ့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲတဲဝဲဒၣ် ပှၤသူ Facebook တဂၤဒၣ် အမံၤဝဲဒၣ်လၢ Simon Lau, SAI, Simon ကွၢ်လၢ SAIMOON, Simon ဝံၤဘျီန့ၣ်ဒီး LAO, Simon Lau တဲဝဲဒၣ် ပှၤဝဲန့ၣ်မ့ၢ်ဝဲဒၣ်ယိၤဒိၣ်အပှၤ အဝဲရၤလီၤဝဲဒၣ် လၢ Facebook ပူၤန့ၣ် တဲဝဲဒၣ်လၢဝးအသုး ဖီၣ်လီၤဝဲဒၣ်ဖဲလါထီၣ် 8 သီဖဲတၢ်တနံၤညါအံၤလီၤ. ဖဲဂီၤခီအနၣ်ရံၣ် 10 45 ပနံးန့ၣ် အဝဲဖီၣ်လီၤဝဲဒၣ်သုးဒုးအိၣ်ဝဲဒၣ်တဒူၣ်နီၤ အတဲဝဲဒၣ်ဒုးတၢ်တဒူၣ်န့ၣ် မ့ၢ်ဝဲဒၣ်ဝးအသုးလီၤ တဲဝဲ ဒီးလၢတၢ်စံးတၢ်ကတိၤအပူၤန့ၣ် အဝဲတဲဝဲဒၣ်ဝးအသုးသ့ၣ်တဖၣ်န့ၣ် တဲဝဲဒၣ်လၢ ไม่เคยเกรงกลัวกองทัพไทย และกองทัพไทยใหญ่ တဲဝဲဒၣ်ပတပျံၤယိၤအသုး ဒီးပတပျံၤစ့ၢ်ကီး SSA ယိၤဒိၣ်အသုးဘၣ်. ဒီးတဲဝဲဒၣ်လၢ video clip တခါန့ၣ် အတၢ်ကတိၤန့ၣ် ကတိၤဝဲဒၣ်လၢယိၤဒိၣ်အကျိာ် တဲဝဲဒၣ် ဒီးယိၤဒိၣ်ဒီးဝးန့ၣ် အကဲတဖုဃီလၢ ကတိၤတၢ်တခါဃီလၢ မ့ၢ်မၤပျၢ်န့ၣ်နၤ မ့မ့ၢ်ဝးအကစၢ်ကျိာ်အိၣ်ဒၣ်ဝဲကး ဝးယဆိကမိၣ်သး အတဲယိၤဒိၣ်ကျိာ်ကွၢ် ယတဲတဘၣ်ဘၣ်နီၤ တဲဝဲဒၣ်ကကန့ၣ် တၢ်တဲလၢယိၤဒိၣ်အကျိာ်တဲဝဲဒၣ် အဃိန့ၣ်ဒီး နမ့ၢ် translate ထီၣ်ဝဲဒၣ်က့ၤလၢ အဝဲလၢယိၤကျိာ်န့ၣ်ဒုး တဲဝဲဒၣ်လၢ ไม่เคยกลัวแม้แต่นิดเดียว ไม่กลัวแม้แต่นิดเดียว တပျံၤယိၤနီတစဲးဘၣ် တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ် လၢအကတၢၢ်န့ၣ် စံးစ့ၢ်ကီးဝဲတဲဝဲဒၣ် လၢအကတၢၢ်န့ၣ် တဲဝဲဒၣ်လၢ video အပူၤ လၢအဝဲ Simon Lau တဂၤအံၤ ပာ်ဖျါထီၣ်ဝဲဒၣ် ဒီးစံးဝဲဒၣ်ပှၤလၢအကတိၤတၢ်မ့ၢ်ဝဲဒၣ် ဝးအသုး တဲဝဲဒၣ်လၢယိၤဒိၣ်အကျိာ်န့ၣ် တဲဝဲဒၣ်လၢယိၤသုးမ့ၢ်ခးပှၤန့ၣ် ပဝဲဒၣ်ဝးန့ၣ် ပကမၤကၣ်ကဒါက့ၤလၢပဂံၢ်လၢပဘါလၢတၢ်သ့တၢ်ဘၣ်လၢအိၣ်ဒီးပှၤသ့ၣ်တဖၣ်န့ၣ်လီၤ. ဒီးပဝံၤဝဲဒၣ်ဖဲန့ၣ်န့ၣ် ဒီးအတၢ်ခါဒ်တလီၤနာ်ဝဲဘၣ်နၤ ယတဲတဘၣ်ဘၣ် ယတသ့ၣ်ညါဘၣ်နီၤ တၢ်လၢဝးဒီးယိၤဒိၣ်န့ၣ် ကတိၤတၢ်ကတိၤတခါဃီဧါ ခီပညီ မ့ၢ်ကတိၤတၢ်ကတိၤတခါဃီန့ၣ်ဒုး အလဲၤသးသ့မး မ့မ့ၢ်ကတိၤတၢ်တဂၤတမျိုးဒုး အတမ့ၢ်လၢၤဘၣ် ယဆိကမိၣ်သး အခီပညီ မ့မ့ၢ်ဝးမ့ၢ်တဲဝဲဒၣ်န့ၣ်ဒုး ကဘၣ်သူလၢအကစၢ်ကျိာ်လီၤ တဘၣ်သူလၢယိၤဒိၣ်အကျိာ်ဘၣ် ဒ်န့ၣ်မးနီၤ အဃိသတးဒီးပှၤလၢအရၤလီၤတၢ်တဂၤန့ၣ် တဲဒုးတဲဝဲဒၣ်လၢပှၤလၢအတဲတၢ်န့ၣ် မ့ၢ်ဝဲဒၣ်ဝးအသုးန့ၣ်လီၤ. တၢ်ခီဖျိလၢတၢ်ဂ့ၢ်ကကါအံၤကဲထီၣ်သးအဃိန့ၣ်မး တၢ်လီၤမုၢ်တၢ်လီၤဖးအါမး လၢပဝဲဒၣ်ကညီဖိအကျါသ့ၣ်တဖၣ်စ့ၢ်ကီး တၢ်ဒ်အံၤအိၣ်ဝဲဒၣ်စ့ၢ်ကီးအဃိန့ၣ်ဒီး ပဘၣ်ပလီၢ်သးက့ၤ မ့မ့ၢ်လၢအတၢ်ပရၢတဘ့ၣ်န့ၣ်ဒီး ကွဲးဃာ်ဝဲဒၣ်လၢယိၤကျိာ်န့ၣ် အိၣ်ဒီးအဝဲဒၣ် sign လီၤဝဲဒၣ် ကနါက့ၤန့ၣ် အလံာ်ပရၢတဘ့ၣ်ဃီန့ၣ် ပှၤဒိဃာ်ဝဲဒၣ် အတၢ်ဖျါတအဲၣ်ရှဲဘၣ်နၤ အိၣ်ဒီးစံကနါလီၤ တိာ်လီၤဃာ်ဝဲဒၣ် ကွဲးလီၤဃာ်ဝဲဒၣ်လၢယိၤကျိာ်တဲဝဲဒၣ်လၢ แถลงข่าวลือข้อกล่าวหาความตึงเครียดระหว่างไทยกับว้า ပာ်ဖျါထီၣ်တဲဝဲဒၣ်တၢ်ဂ့ၢ် လၢအဟူထီၣ်သါလီၤလၢယိၤဒီးဝါအဘၢၣ်စၢၤ တဲဝဲဒၣ် เมื่อเร็วๆ นี้สื่อ และสื่อของตัวเองบางส่วนได้ออกมากล่าวอ้างอย่างไร้ความรับผิดชอบ ซ้ำแล้วซ้ำเล่าว่ากองทัพไทยจะโจมตีรัฐว้า นี่เป็นเพียงข่าวลือและก่อให้เกิดความขัดแย้งเท่านั้น ဒ်သိးယတဲပၠးကတံၤသကိးန့ၣ်လီၤ. တဲဝဲဒၣ်တၢ်သီၣ်တၢ်သဲလၢ တဲဝဲဒၣ်လၢ ခံခီခံကပၤလၢ လၢကခးလိာ်သးန့ၣ် မ့ၢ်ဒၣ်တၢ်တဲနါစံၣ်တဲနါကိၤတၢ်တၢ်လီၤ. တဲဝဲဒၣ်လၢပဝဲဒၣ်ဝါ ပတထီဒုၣ်ထီဒါလိာ်သးဒီးယိၤနီတခီၣ်ဘၣ်. ဒီးသူစ့ၢ်ကီးဝဲဒၣ်တၢ်ကတိၤလၢ ဒဲးကံၣ်ဒဲးကွံာ်ဝဲဒၣ် အလဲၤအတၢ်ကစီၣ်န့ၣ် အဝဲတၢ်ကွဲးန့ၣ် ဟဲထီၣ်ဝဲဒၣ်တခါဃီန့ၣ်လီၤ. အဃိသတးဒီးန့ၣ်ဒီး sign လီၤဝဲဒၣ် လၢအကတၢၢ်န့ၣ် บัญชีสาธารณะเสี่ยงอันรุ่งเรืองของรัฐว้า တဲဝဲဒၣ်လၢ တၢ်လဲၤထီၣ်လဲၤထီ တၢ်ကလုၢ်လၢဝါတကပၤန့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ်ကကန့ၣ် ဒီးမ့ၢ်ယ copy ဂၤကန့ၢ်ကအတၢ်ပရၢဖိတက့ၢ်. အဝဲန့ၣ်ဒီးလၢဝါတကပၤ အဝဲအိၣ်ဒီးတၢ်ပာ်ဖျါထီၣ်ဝဲဒၣ်လံ တဲဝဲဒၣ်လၢကခးလိာ်သးဒီးယိၤအဂီၢ်န့ၣ် လၢတၢ်ကစီၣ်ဟးထီၣ်ဝဲဒၣ်လၢ social media အပူၤန့ၣ် တမ့ၢ်တၢ်မ့ၢ်တၢ်တီဘၣ်, ပတအိၣ်ဒီးဒုၣ်ဒါ ပတကဲဒုၣ်ကဲဒါလိာ်သးဒီးယိၤဘၣ်. အဝဲန့ၣ်ဒီးပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.